လၢ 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 ဒီပုၢ်ဒီဝဲၢ်သ့ၣ်ဧၢ, ဘၣ်န့ၣ်မိၢ်မုၢ်နံၤဖိန့ၣ်, အိၣ်တဘၣ်တံၢ်အိၣ်ဝဲသ့ၣ် အိၣ်ဝဲ, တဘၣ်တံၢ်မ့ၢ်နဖုလီၤ တဘၣ်တံၢ်, ဘၣ်တံၢ် ဘၣ်တံၢ်ဝဲ နတံၢ်ဝဲ, လၢ ဒီပုၢ်ဒီဝဲၢ်သ့ၣ်ဧၢ, မိၢ်မုၢ်နံၤ ပၢ်သ့ၣ်တဖၣ်ဟူးဂဲၤ လဲၤလိၤနၤ, ပၢ်ကဒုးအီၣ်မိၢ်လၢမိၢ်ဟဲသၣ်ဂီၤတံၢ်ဝဲဒီး ဆိကမိၣ်ဒီး ဆှၢဂ့ၤသး ဆှၢဂ့ၤသး, ဘၣ်ဆံဒီး ဘၣ်ဆံဒီးသ့ၣ်တဖၣ်, ယဟဲက့ၤကၠီ ယဟဲက့ၤကၠီဒီးကု ယဟဲက့ၤကၠီ ယဟဲက့ၤကၠီဒီးကု, ဘၣ်ဆံဒီးနဝံၤလီၤ ဘၣ်ဆံဒီး ဆံဆံဆံကးလီၤ, အီၣ်ခဲလၢာ်လၢကုဒီး ပှၤတအီၣ်ဘၣ်ဒီးအိၣ်ဘၣ်လၢ အိၣ်ဒီးကးအီၣ်ကုလၢလဲၣ်ဒီးဘၣ်, ကဲ ဒီပုၢ်ဒီဝဲၢ်သ့ၣ်ဧၢ, ယသဲထီၣ်ဆၢ ယသဲထီၣ်ဆၢကၠီၣ်ဆီဝဲအီၤဒီး, ဟးန့ၢ်နကွၢ်, ဆီဒီးလၢလၢအီၣ်ကဲဝဲ, ဆီဘျုးပှၤထံလဲၣ် 30, 30 လၢလၢအီၣ်ကဲ, ယကွၢ်ဒီးတၢ်ကိးနၤ, ယကြၢးစၢၤကြၢးခိၣ်မၤတဂၤလၢ ပှၤကဲခိၣ်ကဲနၢ်အပျဲၢ်တဝဲဘၣ်, ကြၢးစၢၤကြၢးခိၣ်ကိးလဲၤလိၤနၤ သုးခိၣ်ဒီး သုးခိၣ်လၢအပျဲၢ်တဝဲယၤဖးန့ၢ်နၤ, ပျဲၢ်တဝဲဒီးကစၢ်မၤမၤတဂၤလီၤ, တၢ်ဖးဂီၤဒီး မဲာ်ထံမဲာ်နိအဃိ ယဲယမၤဘူးဒူၣ်အတံၤဒၣ်န့ၣ်, တံၤတကွၢ်, လဲၤဖးနၤ, ယဟဲမၤဒူလၢ, ယဟဲမၤဒူလၢယလိၤဖးဒံး, ကၢ်ဝဲ လၢပကဖီ ဖီကသူ, ချီန့ၣ်ဆီချီ, ဆီချီပကမၤဃံပၢ်န့ၣ် ပကချီ, မၤလၢကုတကဲး, ဒီး, လၢ, ဒီးမၤတၢ်အနၢမူဂ့ၤမးဒီး, လၢတၢ်သီၣ် ဒီးတၢ်သီၣ်ခါကဘၣ်တဲခံဘိလီၤ အိၣ်လွံၢ်ဘိလံမး, ခဲလၢာ်နမၤလၢသ့ၣ်န့ၣ် နအီၣ်လၢာ်န့ၣ်, အီၣ်လၢာ်, ပမၤတဝဲး, တဝဲးတကလၢလီၤ, ကဲ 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 ကဲ, ညါယကဘ့လီၤ မုၢ်ကသၣ်ဒိလီၤ ယဟးဒိတၢ်ဝဲ ယပှၤကဒူယၤဝဲပ ပကကွၢ်ကဒီးလၢတၢ်ဘၣ်ကတီၢ် ဒီပုၢ်ဝဲၢ်သ့ၣ်နီၤ, လၢတၢ်ဘၣ်ကတီၢ်ဝံၤဒီး လၢတၢ်အီၣ်တၢ်အီကတီၢ်, ခဲခီဒီး ယကဘ့လီၤမုၢ်ကသၣ်ဒိထံနီၤ. ဟါ, သးညါမံတနီၤလံ ဒီပုၢ်ဝဲၢ်သ့ၣ်, အံသးညါအုဘၣ်ကွၢ်ဟီ အဆိကမိၣ်, ညါဘၣ်, ဘၣ်, မ့ၢ်ယၤမ့ၢ်အဆိကမိၣ်လံ ပှၤတုၤအသးပှဲၤပှဲၤန့ၣ် ပှဲၤပှဲၤန့ၣ် ပှၤသုပနၢၤဆိကမိၣ်, ဆိကမိၣ်အဃိ ဆိကမိၣ်သးဘိ သုပနၢၤကလီၤဆိကမိၣ်ဘိလီၤ. ဒီးသ့ၣ်ညါအီၣ်ဆိကမိၣ်အါတဂ့ၤဝဲဘၣ်တဲ, ကဲအီၤလံ ဒီပုၢ်ဝဲၢ်သ့ၣ်လံ, ယက့ၤကၠီဝဲလၢကါဖိလီၤ, ဘၣ်ဟဲကၠီဒီးစ့ၢ်ကါသ့ၣ်, လၢ truck ဖိန့ၣ်, ထီၣ်လီၤမုၢ်ကသၣ်တတိၢ်, ကိၣ်ပ့ၤအိၣ်ဘၣ်အိၣ်လၢ လၢ သးပှၢ်ကမၤလီၤတၢ်သီအံၤခါလီၤ, တၢ်သီအံၤခါဝဲလီၤတၢ်နမူ, သးပှၢ်မုၢ်သးဝဲမုၢ်, လၢသးပှၢ်ထူ, ဝဲမူဒါန့ၣ်လၢတၢ်သီ, တၢ်သီဘၣ်, လၢတၢ်ဒိးဃီနၤ, တၢ်ခါတမ့ၢ်လီၤဒီး, လၢနလီၢ်ခံနက့ၤကူၣ်ဒီးအိၣ်ဒီး, ဟါ, လၢသဲထီၣ်ဆၢဝဲအဝဲ, ခီဘၣ်တူၢ်ဟဲဒီးသ့မး, ဘၣ်ထံၣ်လီၢ်ခံမဲာ်ညါပြးထံၣ်ဃီလီၤ, ဝံၤတလီၤတဲာ်လၢဘၣ်ကပူၤအီၤဒံး နခီနၤဧၢ, တမ့ၢ်လီၤဒီးဖိန့ၣ် အဘၣ်ဖဲထီၣ်လီၤခဲအံၤနီၤ, အမဲရကၤဒီးတမ့ၢ်လီၤဒီးလိာ်ပှ့ၤအီၤဘၣ် ဒီပုၢ်ဝဲၢ်သ့ၣ်, ထီၣ်တထံၣ်န့ၣ် တလီၤဆီဒီး, နလဲၤဝဲကျါမးတပၢၢ်လၢၤဘၣ်ဟီ, လၢ ကွၢ်အံၤကံကူၣ်ဒီး ကံကူၣ်ဒီး, ဒီပုၢ်ဝဲၢ်သ့ၣ် ကံကူၣ်ဒီးတတီၤအံၤလီၤ ပအိၣ်အံၤနၤက့ၤဖးန့ၣ်လီၤ, မဟါပျၢ်လီၤကံခိၣ်, ကံခိၣ်ဒီးသီရံၣ်လဲၤဘ့ဝဲန့ၣ်, နဘ့မ့ၢ်ဆူၣ်န့ၣ် အဝဲထီၣ်ဂ့ၤထီၣ်လီၤမး, ဘူးဒိၣ်လီၤဝဲ, လီၤတဲာ်သးပှၤလၢခီၣ်ထံးပှၤတဘ့အီၣ်န့ၣ်လီၤ, ပှၤဒ်ဘ့ဒ်ထီၣ်ဒိၣ်ထီၣ်လီၤ, ကသးဘီၣ်န့ၣ်, ဘီၣ်န့ၣ် နဒ်ဘီၣ်ဒ်ထီၣ် တၢ်န့ၣ်လီၤ အသုဝဲန့ၣ်, လၢနၤဧၢ, မၤတၢ်သီအံၤခါ, လၢ ဃဲလီၤလံ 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 ကလူလီၤလီၤ ကလူလီၤလီၤ, ဃီခါတၢ်နၢမူကဆဲးထီၣ်လံလၢ လဲၤဃီဒီး ဖးန့ၢ်နၤ ဒီပုၢ်ဝဲၢ်သ့ၣ်နီၤ, ဖီညၣ်လဲၤလဲၤ, ပဖီပှၤတအီၣ်လီၤအဃိန့ၣ် ပမၤက့ၤလၢကၠီၣ်လီၤ, ပကၠီၣ်ဒီလိၣ်ဖးဒိၣ်ယၤ, တၢ်မနုၤဃိလဲၣ် ပှၤတအီၣ်လၢၤဒီး, ဖီဃီ, နဖီဝံၤဘျီန့ၣ် အိၣ်ဝဲတကပၤတကပၤ ပှၤအီၣ်တဂၤတလိၣ်, ပှၤအီၣ်တဂၤတလိၣ်ဘျီ ပှၤတကနၣ်ဃုာ်နၢ်နီတဂၤလၢၤဒီး မၤဘၣ်လၢၤဝဲလဲၣ်, အိၣ်ဝဲနဘၣ်ဆီတလဲတၢ်အီၣ်လၢအသီကၠီၣ်, နမ့ၢ်ကၠီၣ်ဟီမၤသးကိညၢ်ကဲနီၤ, မ့ၢ်ကၠီၣ်ဒီးကိညၢ်ဘၣ်, နကၠီၣ်န့ၣ်လီၤမၢ်ကၠီၣ်, ပှၤလၢ်လီၤခီတဂၤတလိၣ်ခံလိၣ် တဂၤတလိၣ်ခံလိၣ်န့ၣ်, ကိညၢ်ကဲဖိ, တနံၤညါဒီးတၢ်ဒိးတၢ်လၣ်ဒီး လၢလၢပှဲၤပှဲၤလီၤနၤ, တံၤကူၣ်ဒိး တမ့ၢ်လီၤဒိး ယဟဲကပှ့ၤဒီးသကိးသၣ်တကဲး, ဒီးယဟဲကၠီၤတၢ်ခးဒိးတဘိလီၤမး, တထံၣ်လၢၤ ဝဲတကဲဝဲလၢ ယစၢ်ဝဲတၢ်လီၤ မ့ၢ်ပှၤကိးဝဲဒီး, တၢ်ခးဒိးခါန့ၣ်, ခွဲးခါန့ၣ်မး ခွဲးဒိး, အမဲရကၤခွဲးဒိး, နပှၤန့ၣ် နအီၣ်ဝံၤလီၤ နဖျီ လၢအံၤနၤ, ဒီပုၢ်ဝဲၢ်သ့ၣ်ဧၢ, ဒီပုၢ်ဒီတကိးလၢ ပၢ်သ့ၣ်တဖၣ်, ပၢ်တနီၤသ့ၣ်တဖၣ်, ဒီးတၢ်ခံးကီးလီၤ, ပမၤမိၢ်မုၢ်နံၤဒီး ပမၤန့ၢ်မိၢ်တၢ်အီၣ်မး, ဝဲဒၣ် လၢပၢ်သ့ၣ်တဖၣ်ဟံးမူဟံးဒါ ပနီၤနီၤလၢတချုးတဒါယိၣ်နၤ ကီၢ်အမဲရကၤနၤ, လဲၤတၢ်မၤဟဲက့ၤလၢမုၢ်ဝါလါဝါမၤတသ့ဘၣ်, ပနီၤနီၤဒီးဘၣ်တူၢ်ဆါ, မ့ၢ်ကွၢ်လၢ ယသဲၣ်ထီၣ်တဂၤအံၤ နာ်က့ဝဲဟဲက့ၤ နဘၣ်တူၢ်ဆါလီၤယလီၤန့ၣ် ပှၤလဲၤကိးလၢမုၢ်ဝါလါတဝါ ကစၢ်တဲနံၤတဘျဲကတဘျဲ, ဝဲလဲၤကွံာ်လီၤ, ဒီးကစၢ်ဒီးအိၣ်တီၢ်ဃံဒီးဘ့ၣ်လီၤ, ဒီးတၢ်ဖံးတၢ်မၤတကီကီဒီးဟံၣ်လဲၤဃီလဲၤနီၤ, ဒီးကးလဲၤ, ဒီးကးအံၤဆီတလဲၤ, အန့ၣ်လဲၤလဲၤလီၤ, အမဲရကၤအံၤအိၣ်မုာ်တမျိုးအံၤလီၤ, နာ်က့ဒုး လၢဘၣ်ဟ့ၣ်တပၤဒီး ဖးန့ၢ်ယလီၤ ဒီပုၢ်ဝဲၢ်သ့ၣ်, ဘၣ်ဟ့ၣ်လိာ်ကွဲဝဲ ဟ့ၣ်နီၢ်ကီၢ်လီၤဝဲ, နတဟ့ၣ်ဘၣ်ဒီးဟဲတုၤလၢနအိၣ်ဘၣ်ဒီးဘၣ်ဒီး အံၤမး လိၣ်စၢ်ကွၢ်ဝဲဒီး အမ့ၢ်ခု တၢ်အိၣ်ဆူၣ်အိၣ်ချ့ကဘၣ်ဂ့ၤ, နလဲၤတၢ်မၤ နဝဲတၢ်မၤ နပျဲတၢ်မၤ နဘၣ်ဟးတၢ်မၤလီၤ ဃုလီၤလၢသီတီၤ, နတၢ်ကလီၤဝါမ့ၢ်ဘျ့ ကွဲးမ့ၢ်ဘျ့ နဃုလၢသီညါမး အါယါသးဝဲကဲလၢၤဘၣ် န့ၣ်တတီၤန့ၣ် ဖီၣ်သံဂၤတဲလီၤ, သံဂ့ၤမူဂ့ၤန့ၣ်, ဘၣ်ဘျီမၤတပ့ၢ်လီၤ နဘၣ်မၤတဒ်လီၤ, တၢ်နစိာ်တၢ်မၤတညီယဘၣ်, မ့ၢ်ဝံၤဒီးတၢ်မၤ နမၤသံန့ၣ် အဂ့ၤတညီဒ်လဲၣ်န့ၣ် အဝဲ, ပှၤနာ်နၤလံမး, ဒီးမ့ၢ်နာ်ဂ့ၤလဲၣ် တၢ်နာ်ယၤတၢ်ဖျၢၣ်ယၤ ယဖိတဟဲနီတဂၤလၢၤ, အမၤတၢ်ဃဲန့ၣ်, အါတူၢ်လဲၤကၠီ, ကဲသးယၤ, ကၠီလီၤ ယတၢ်န့ၣ်ဒီး ယတၢ်မၤကိၣ်တဲအဖးဝဲ ပတလဲၤကွၢ်နၤဝဲတဝဲ, ပနာ်အီၣ်နၤလံတဝဲ, ပတလဲၤဆဲးနၤလီၤမး, ဒီး နအီၣ်ပှၤစ့န့ၣ် နဘၣ်မၤမုာ်နီၤလီၤ, မ့ၢ်ဧါ, ပှၤဟ့ၣ်နၤစ့ဒီး နလဲၤမၤတကြီမ့ၢ်ကြီမီၢ်, ပှၤညီဒိၣ်အီၤန့ၣ် နၢ်လီၤ ယလဲၤမၤနၣ်ရံၣ်လၢ ဝဲလဲၤတုၤထီၣ်လၢနၣ်တၢ်တၢ်တၢ်လဲၤဝဲလၢမၤမၤမၤနၣ်ရံၣ်ဘၣ် က့လီၤ တဘၣ်လၢ လၢလီၢ်ခံခါမ့ၢ်က့ၤန့ၣ် ကမၤသးဒ်လဲၣ်, ခဲအံၤကမၤဒ်လဲၣ် တၢ်မၤကလဲၤထီၣ်လဲၤထီၣ်ထဲလဲၣ်အတဘၣ်လၢၤ နဘၣ်ကွၢ်လၢ company န့ၣ် နမၤန့ၢ်အီၤမ့ၢ်ဂ့ၤဒီး အဝဲသ့ၣ်တၢ်လဲၤထီၣ်လဲၤထီမ့ၢ်အိၣ်ဒီး အဝဲန့ၣ်ဟ့ၣ်အါနီၢ်နၤက့လီၤ, နဘၣ်ကွၢ်ယၤနဘၣ်တကျဲၤ company မ့ၢ်လီၤပျိာ်ဒီး နလီၤမၢ်ဝဲယဲ အရေးကြီးတဲ့န့ၣ် ပှၤပှ့ၤတၢ်ဖိ, ပှၤပှ့ၤတၢ်ဖိန့ၣ် ပဘၣ်မၤလူၤဘၣ်ပှၤပှ့ၤတၢ်ဖိသးမး, နမ့ၢ်တလူၤဘၣ်ပှၤပှ့ၤတၢ်ဖိသး, ပှၤပှ့ၤတၢ်ဖိမ့ၢ်တအိၣ်လၢၤဘၣ် နကလဲၤမၤ company န့ၣ် နမၤဘၣ်တၢ်မၤလၢၤဘၣ်န့ၣ် တၢ်မၤတအိၣ်ဘၣ်. လၢအံၤ ယသဲထီၣ်ဝဲလဲၤမၤလၢ AAF company, Air Fighter အဝဲန့ၣ်လၢတၢ်မၤလီၢ်န့ၣ် ကဲထီၣ်တၢ်မၤဘၣ်မူဘၣ်ဒါတဂၤက့လီၤ, နကွၢ်လၢဃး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 , ကသ့ဘၣ်ကျိၤဝဲန့ၣ် မ့ၢ်လၢကစၢ်ယွၤဘျုးဖှိၣ်န့ၣ် ကဲထီၣ်ဝဲတၢ်ခိၣ်ရိၣ်မဲတၢ်က့လီၤ, လၢဝဲန့ၣ် ဖါတံၢ်အဲၣ်ထူဝဲအီၤဒုး စီၤကူးသ့ၣ်ဝဲန့ၣ်, စီၤကူးသ့ၣ် စီၤကူးသ့ၣ် ကဲဃၣ်မဲာ်လၢဘျီသ့ၣ် ပှၤအဲၣ်ဒိးထံၣ်စီၤကူးသ့ၣ်မဲာ်ယၤ ဝဲမၤလၢသ့ၣ်လဲဟီနီၤ ဝဲဟးကူးသ့ၣ်လၢ ပှၤကိးထံၣ်ဝဲလၢကူးလီၤသ့ၣ်ဘၣ်, နသ့ၣ်လဲနာ်က့ က့ဂ့ၤကလီၢ်တမၤတဂ့ၤ, ဆိကမိၣ်ဆံးန့ၢ်ဘၣ် အီၣ်လၢလဲဖးန့ၢ်လီၤဝဲ, အီၣ်လၢလဲဖးန့ၢ်ဒီးဆှၢဖးန့ၢ်လီၤနၤလၢကီၢ်ပယီၤယူၤကီၢ်ဒီး, ကစၢ်တဲအီၣ်ဝဲမးတချုးလၢၤဘၣ်န့ၣ်, ကစၢ်တဲဝဲဒၣ်ပှၤ လၢ သးပှၢ်အဲၣ်မုာ်အီၤဒီး မၤလၢ AAF လီၤ အဝဲနာ်က့ တပူၤဃီဒီးမုၢ်ကသဲထီၣ် သဲထံၣ်လီၤ, တၢ်မၤလီၢ်တဖျၢၣ်ဃီလီၤ လဲၤဝဲတနၣ်ရံၣ်ဃီလီၤ မ့ၢ်အသ့လဲၣ်, ယမၤလၢ VU, ကိးလၢ Federal United Home Loan. မ့ၢ်လီၤ, မၤတၢ်မၤတၢ်မၤလီၢ်ဂၤတီၤဂၤတီၤဂၤတီၤ. တၢ်သီၣ်အ့ၣ်ခါလီၤလံ ဒီပုၢ်ဒီဝဲၢ်, တၢ်အိၣ်စှၤဒီးအီၣ်စှၤလီၤ. ဖီန့ၣ်မိၢ် 2 ကံလိလီၤ. တၢ်နဆှၢအါဒီး တကဲထီၣ်စ့ၢ်ကီးဘၣ်. မၤလီၤလၢကီၢ်ပယီၤယိၤကီၢ်ညါတၢ် ဟဲတုၤ 2 ကံလိ, ဟဲတုၤ 4 ကံလိမး, 4 ကံလိဒီးတပာ်သူၣ်ပာ်သးဒီး အဝဲ 2 ကံလိ, လၢခဲဘ့ဆိကဲးဖိ, ချုးန့ၢ် 2 ကံလိဒီး, 2 ကံလိဒီးမိၢ်ဒီး ကမ့ၢ်ဝဲဂၤစဲးဂၤစဲး, မ့ၢ်ဖီအီၣ်ဃိန့ၣ် န့ၢ်ထံဒီဒူၣ်လီၤနီၤ, ဖီပှဲၤပှဲၤန့ၣ်ဝဲ, ကလူလီၤထံလီၤ, ကလူလီၤထံလီၤ. ဝဲဖီလၢထံကဆှီလီၤမး, မ့ၢ်မးလၢထံပာ်ဒီးဝဲနၢခီရ့မး, မ့ၢ်နၢခီရ့န့ၣ်အီၣ်ဝံၤလၢဘိ ဒီပုၢ်ဒီဝဲၢ်သ့ၣ်, အဃိန့ၣ်ပပှ့ၤလၢထံ, လၢထံဒၢယၤဘျီဖီဒၣ်, ဘၣ်ဘျီန့ၣ်ထံပာ်ဝဲဟဲလၢခီရ့မး, နယဟံၣ်န့ၣ် ယမၤအပှဲၤခါလၢ ဖီဒၣ်အဂီၢ်န့ၣ် အိၣ်တခါလီၤဝဲဒၣ်. ဒီးသ့ၣ်ညါနၤ ကွၢ်လၢနၤလီၤ နဖီဒီး, ထံဆံလၢအီၣ်တဝံၣ်ဘၣ်လၢန့ၣ်ဝဲ, တခါခုခွါတၢ်လံ ခုခွါတၢ်လံ, ဒီပုၢ်ဝဲၢ်သ့ၣ်, မၤလၢပလဲၤထီလၢတတီၤဟံၣ်ဖီလံ, အတံာ်တာ်ထံလဲၤလဲၤလီၤထံအါတလ့, အသ့ၣ်လီၤမၢ်န့ၣ်, လူအါလီၤ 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 ပှၤဆဲးတၢ်သ့ၣ်အသ့ၣ်, ဘၣ်ဒုးအီၣ်သးအသ့ၣ်လဲၣ်လဲၣ်နီၤ. လၢဒီပုၢ်ဝဲၢ်သ့ၣ် တၢ်လၢ်ခါမ့ၢ်သုအီၣ်ဘၣ်ဘျီယၤသ့ၣ်ဝဲကိး ဝဲကိးတဘၣ်ဒီး ကိးလၢဝၣ်လၢ်, တၢ်ခါမ့ၢ်အတူၢ်ဧါ အတူၢ်ဧါ အစ့ဧါ, စ့လီၤနီၤ, အီၣ်ဘၣ်ဒီးပှၤဖးဆၢညါနၤပှၤ ယအီၣ်ဖးဝံၤ, တၢ်တခါ သ့ၣ်လၢ်ခါ, သ့ၣ်လၢ်ခါမ့ၢ်သ့ၣ်ညါမး ထီၣ်သူၣ်ဆၢမး, ထီၣ်သူၣ်ဆၢကဝံၣ်ဒီးဘၣ်တဘၣ်နီၤ, မ့ၢ်ဧါ နဖီဘၣ်ဘျီလံဧါ, မ့ၢ်ဧါ, နအီၣ်ဆိဒၣ် နအီၣ်စါဝဲတၢ်သ့ၣ်မးန့ၣ်, ယဖီနီတဘျီဒံးဘၣ်, တဆၢတၢ်နထဲနချီမးနအီၣ်ဆၢကဒီး, အီၣ်ဘၣ်နဟံးမူဒါလၢသ့တၢ်ဒိးဒုးဖးန့ၣ် တၢ်ဒိးဒုး တနံၤညါဒုးမိၢ်ဒုးအီၣ်ကးကးနတၢ်ဒိးနီၤ, မ့ၢ်တလီၤဒိးဝဲဘၣ်ဖိလီၤ, ထဲထဲဒီးဂံၢ်ဒီးဖီအီၣ်ကၠီ, လၢတၢ်ကိးဝဲမးကွၢ်ကၠူၣ်ဘၣ်, ယသရၣ်မုၣ်ဂၤန့ၣ် က့ၤဝဲလဲၤလိာ်ဝဲလီၤ. လၢခီတနံၤညါ ပၢ်မၤတၢ်အိၣ်လၢမိၢ်တဂၤ မိၢ်တဂၤအိၣ်ဘှံးတချုးက့ၤ, ပၢ်မၤတၢ်ဘျီ အိၣ်လၢမိၢ်တဂၤ မိၢ်ဂ့ၤမူၤတၢ်လဲၤလိာ်နၤလၢခီ, မၤမၤတိၢ်တိၢ်တိၢ်တချုးလီၤ ဒီပုၢ်ဝဲၢ်သ့ၣ် နတိၢ်မၤတိၢ်လီၤစံၣ်ဘှံး, အဃိန့ၣ် ပမၤလၢဂိၤန့ၣ်ဒ်လီၤ, ဒီးကသူတပၢၤကလၤလံဧါ တၢ်ဘီ, ကသူဆီညၣ်ဒီပုၢ်ဝဲၢ်သ့ၣ် လၢအိၣ်တကံဂီၢ်လီၤဝဲ, အပျးလီၤဝဲ, အိၣ်လၢဖါတံၢ်သးဘိဒီးဟီမးဝဲ, ဝဲအပျဲၢ်တုၤတဂၤလံနၤ, သုးခိၣ်ဖးဒိၣ်တဂၤအံၤ, ပှၤခံဂၤအပျဲၢ်ဒီသရၣ်မ့ၢ်ဘၣ် ပှၤခံဂၤဒီသကိးဟဲ, ပှၤသးခံကဲဘိလီၤပှၤခံဂၤ, နဆ့ကၤလၢ်လၢ်တဂၤအံၤ, ဆ့ကၤသုသုဘၣ်ကိးမး, ဆ့ကၤသုသုဘၣ်ကိးမးမးဝဲ ဆီလီၤပသၢသူသၢ, လၢယံၤဒၣ်မၤသးမနီၤဝါနၤ, တၢ်ခီၣ်ထံးခါန့ၣ်, အခီၣ်ထံးခါန့ၣ်, ပတဖီဝဲန့ၣ်အဆီညၣ်န့ၣ်, မတၤလဲၣ်ဖးဒိၣ်, ကဲလီၤ, မၤဒီးသဒၢအုၣ်န့ၣ်အီၣ်သ့လီၤ, အီၣ်တဘျဲးဂ့ၤဝဲယၤ, မၤဘျဲးမ့ၢ်လၢၤဘၣ်နီၤ, ဘၣ်လံဘၣ်လံ အီၣ်ကန့ၣ်ဝံၤလီၤ, အီၣ်ကျိချံ အီၣ်ကျိချံကျိချံန့ၣ်, ဖီလၢမူၤသၣ်ဂၤတိၢ်ဂၤတိၢ်န့ၣ်ဝံၤလီၤ, ကဖီဟံၣ်ကၠိထံဒီးကုာ်မး, လိၣ်ဘၣ်တၢ်လီၤတဲာ်သး ပကဖီတၢ်ကသူဆၢလီၤမး. တဲဆီပှ့ၤန့ၣ် တ့မ့ၢ်တၢ်ချၢထံဝံၤနီၤ, ဝဲဒၣ် မတၤတခါ တၢ်မုၢ်ကထံၣ်ဝဲကပျံၤတၢ်ဟီဒီး, ဟဲသုးဘိးသးဒ် ဆိသးဝဲတၢ်မံၤလၢ, ဟဲသုးဂဲၤလၢဆီပှ့ၤတ့ကသူထံန့ၣ်, မၤန့ၢ်ဘၣ်ဝဲ, နကွၢ်ဃးဃးလၢပှၤတဲ ဝဲကလၢ ယပၢ်တဆါပနၢ်ဝါ, တကးလီၤပှၤ ဟဲလၢမုၢ်တဝါလၢ 6 နၣ်ရံၣ်ဘျဲၣ်ဒီး ဟးကိးနီၣ်လီၤပှၤ ပှၤတူၢ်တန့ၢ်နီတဂၤဘၣ်ဝဲ ဘၣ်ဃးလၢတၢ်မၤသကိးဒီး အဝဲဒုးနီၣ်ဂံၢ်တၢလီၤပပာ်ဝဲဒုး အဝဲဒုး န့ၢ်ဝဲသရၣ်ဂ့ၢ်သရၣ်ကၠီ တၢ်တဂ့ၢ်ဘၣ် နပာ် တၢ်တဂ့ၢ်ဘၣ်ပာ်နပာ်ဝံၤဒီး ဘၣ်ဒီးလၢ မၤဒီးကဲဘျီ ဆ့ၣ်ဆ့ၣ်ဒီးလၢနီၢ်ကၢၢ်မး ပၢၢ်နၤလီၤအုၣ် မ့ၢ်ဧါ, န့ၢ်ဝဲသရၣ် နမၤတံၤတၢ်ခိၣ်န့ၣ်မး ပာ် န့ၢ်ဝဲသရၣ်ကၢၢ်ဒီးသံအချ့ယပူၤ န့ၢ်ဝဲသရၣ်လၢကပၢၤပၢၤ တၢ်လၢပှၤကညီန့ၣ် တၢ်ခဲလၢာ်န့ၣ် ကွၢ်မ့ၢ်တၢ်ဝံသးစူၤလီၤမး နဝံသးစူၤတၢ်မ့ၢ်ကဲန့ၣ် လၢနဂီၢ်န့ၣ် တၢ်ဂ့ၤခဲလၢာ်လီၤ. ပှၤလၢဝံသးစူၤတၢ်ကဲဘၣ်န့ၣ် အသ့ၣ်ဝဲလၢခံန့ၣ် ထံၣ်န့ၢ်တၢ်ကိးလီၤ. တၢ်ဝံသးစူၤန့ၣ်မၤနၢၤတၢ်ခဲလၢာ်လီၤ. ခံခါတခါန့ၣ် အဝဲကွၢ်တၢ်အလွဲၢ်တဘၣ်ဝဲ လဲၤပူဝံၤန့ၣ်, ကွၢ်ဝဲအလွဲၢ်တဘၣ်လီၤ လဲၤပူဝံၤဂၤဝဲ ခဲတခါဟဲက့ၤပာ်လီၤဝဲဃဲ လၢညါအိၣ်ဒီး တၢ်ဖးသူဖးထီဂၤန့ၣ် အကစၢ်အ့န့ၢ်ယၤမးမး, အအံၤ တကနၣ်ဘီယၤလၢ ပဟးကၠီၤစှၤအီၣ်ပှၤညီက့ ပာ်မၤမုာ် အလဲၤကွၢ်ဘျီဘျီတၢ်ခါလၢ ကွၢ်တသ့ၣ်ညါလၢဃီလၢ ကစၢ်တဲဝဲတၢ်မၤမ့ၢ်အိၣ်န့ၣ် မုၢ်တဝါနီတခီလၢၤဘၣ် မိၣ်သးဟဲမၤတၢ်ဝဲ, ပတၢ်အိၣ်ဖှိၣ်ပှၤကညီမ့ၢ်အိၣ်ယါနီၢ်ဂၤ အဂၤ 30 ဒုး ဖဲကၠိယၤလၢ message န့ၣ် လၢအနၣ်ရံၣ် 20 ဘျဲၣ်န့ၣ် ဘၣ်ယမၤတၢ်မၤယဖိဟဲ တၢ်ယဖိယတပီၢ်ရူ သးသီၣ်ရူ ယထံရူၢ်ကီၢ်ဘၣ်လီၤဒီး ယလဲၤဃီတၢ်ဃးဃုာ် ယဒိကနၣ် ယတဲက့ၤတဲ မၤလၢ 6 နၣ်ရံၣ်ဘျဲၣ်ဘျဲၣ် 7 နၣ်ရံၣ်န့ၣ် အဝဲယၤလၢ 6 နၣ်ရံၣ်ဘျဲၣ်န့ၣ် ဟဲတုၤလံ တုၤဝဲ ယနီၣ်သးမ့ၢ်ဂီၤန့ၣ် 6 နၣ်ရံၣ်ဘျဲၣ်ယလဲၤယနၤ 6 နၣ်ရံၣ်ဘျဲၣ်လီၤ တၢ်ပတဲလီၤသးဃးလၢ သးပှၢ်လၢ တဲလၢမၤလၢ 8 နၣ်ရံၣ်ဒီး ပယအိၣ်ယၤ ယဖးဝံၤလံ ဖးလံဖးလဲၢ်ပျၢ်မဲာ်ပျၢ်နါဘျီယဟဲ ကၠီဒိၣ်ဟဲလံ ကၠီဒိၣ် ကၠီဒိၣ် အဝဲဘၣ်ဟဲမံကွၢ်တၢ်မး လၢန့ၣ်ခါန့ၣ် အထံသ့ၣ်ဖိဒီး တၢ်ခါထံတသ့ၣ်ဒီး လၢန့ၣ် အီၣ်ကွၢ် မ့ၢ်အဝံၤအဝဲအီၣ်ကွၢ်ဒံးအီၤ နအီၣ်ဝံၤနတဲဝဲဒ်ဝဲ နထဲစဲးလၢဟီလဲၣ် ဘၣ်နီၤဘၣ်နါလီၤဘၣ် ဘၣ်မ့ၢ်လဲၣ် လဲၤဒီးမ့ၢ်ဝဲ အဖီဘဲဆံၣ်ဒီးထံမး ဒဲန့ၣ်ကၠီန့ၣ်တၢ်ဟဲနီၤ နသးပ့ၤနီၣ်ဃီ ယကစၢ်ဝဲဒ် ယပဲတြီဘ့ၣ်နီၤ မၤတပှဲၤလၢၤလၢက့ၤနၢ်ဒီးဟံၣ် နက့ၤလၢလါမနုၤဘ့ၣ်လဲၣ် တလါယဲလၢ် ယဲလါဘဲလၢ် ယမိၣ်သးက့ၤယဲန့ၣ် က့ၤဝဲနီတဘျီဒံးဘၣ် ဘၣ်မၤဝဲလၢ ဘၣ်ခိးလၢက့မ့ၢ်အိၣ်မးလီၤ ဝဲလၢ ဆီပှ့ၤတၢ်ဂ့ၢ်ကီအိၣ် တၢ်ဒုးကလီၤလၢ တၢ်ဒုးကလီၤလၢဆီပှ့ၤဃု အိၣ်တယံၤပှဲၤဃုဆီပှ့ၤတဘၣ် ဝဲတၢ်အီၣ်မ့ၤတကျဲၤသ့ဘၣ်သုဆီပှ့ၤ ကဖီဒၣ်နၤလၢ ယပှၤတဲဝဲဒၣ် သးတူၢ်တန့ၢ်လၢၤဘၣ် သးလီၤကအိၣ်လံအဃိန့ၣ် ဘၣ်အီၣ်ဂုာ်အီၤမ့ၤ အဝဲလီၤကအိၣ်ဆိး ကွၢ်အီၤဒီးတမ့ၢ်ကီးတၢ်နီတမံၤဘၣ်ဒီး ထံဒ့ကီးက့ၢ်ဝးသၢဝီညါဒီး လီၤကအိၣ်ဒၣ်ဒၣ်လီၤ ဖးန့ၣ် ထံဒ့ကီးသီဖးလၢဖး အဲၣ်လၢလူလီၤ လၢ Toyota Toyota တဂၤလၢ company လၢနၤဒ်ဝဲ company ဂၤဖျၢၣ်ဂၤဖျၢၣ်ပြးလီၤဝဲ တုၤလၢစီၤကမၤကျါလံ ဒီပုၢ်ဝဲၢ်မၤဒိတၢ်ဂီၤအီၣ်မ့ၤမးတချုးဘၣ်လဲၣ် ယန့ၣ်အီၣ်မ့ၤလၢတခွးလံ အီၣ်မ့ၤတၢ်သီအံၤခါ လၢတၢ်သီအံၤခါ သးကညီၤနကွၢ်သဲထီၣ်ဆၢထံၣ် ကစၢ်ခွဲးခွါ တၢ်အံၤဒီး မ့ၢ်အိၣ်ဒီးဒုးအီၣ်ဝဲအီၤဒီး တနီၣ်တၢၤခံနီၣ်တၢၤဒီး အကစၢ်လၤဝဲဒၣ် နကွၢ်မး တဃီၤလီခီ တၢ်အိၣ်နီတမံၤလၢၤဒီးလဲၣ်ဃီ ပာ်န့ၢ်မိၢ်သၢ, ပာ်အီၤခူသူၣ်, အီၤပံၢ်ဃ့ပံၢ်ဃ့, okay, အမ့ၢ်တမီၤ မံလဲၤလၢသူတၢ်ပီ အံၤ တၢ်ခုဂၤ ပာ်မဟါဘၣ်တလူၤန့ၣ် ပှၢ်နၤဖိ ပှၤထီၣ်လၢပူၤသး, တၢ်မၤ, န့ၣ်နမၤခံကၢဒီး အတၢ်သိၣ်တယဲၢ်သူကဲ, ဒီး န့ၣ် အသးစပာ်န့ၣ်ဒီး တဘၣ်ချၢဝဲဒၣ်ဒီး မၤလၢကျဲမုၢ်ပၢ်တဒဲဒီးဝဲဒၣ် မၤပူၤမၤပူၤလီၤန့ၣ် နတူၢ်ယံၤသ့ တကယၤတပာ်န့ၣ်နၤ တတူၢ်တတူၢ်ဖိဘၣ်အံၤ, တၢ်ဟ့ၣ်ဂီၤကီးစီၤဖိလၢတၢ်မၤကိၢ်ကီးလၢ ပတံၤအပူၤမၤတူၢ်ဘၣ် ဟဲတဂၤဟဲ တၢ်သံကိၢ်ကံဝဲတူၢ်ဝံၤ တူၢ်ဝဲတကဲအကိးယၤပှၤပှၤသ့ၣ်ဖိဝဲလဲၤသးဝဲဟဲလီၤလီၤဘၣ် ဘၣ်ကိးတၢ်မၤစၢၤလီၤမး မ့ၢ်တဲဘၣ် မၤကိးဝဲ လၢအကိာ်ဒိၣ်ဘၣ်န့ၣ်မး တၢ်ဒိၣ်ကိာ်ဖိမးတကိာ်ဖိဘၣ်ဒီး လဲၤသံလီၤ, တၢ်ဟ့ၣ်ဝဲ ခဲတၢ်တဘျီ ကဲအီၤနကမုၢ်ပှၤမၤစၢၤမၤစၢၤဘၣ်စၢၤအခါဘၣ် ပှၤနမၤစၢၤဝဲ ပှၤတဲဝဲလၢတၢ်ကဘၣ်မၤတၢ်ကဒါယၤဆိဘၣ်လၢ လၢတၢ်မၤပူၤအတၢ်မၤကဘၣ်လီၤ အသံးအပူၤဟဲသုပှၤ မတၤတဲလဲၣ်လၢတၢ်ခွဲးတၢ်ယာ်သိးမၤစၢၤလီၤတသ့လီၤန့ၣ် လၢတၢ်အိၣ်ဖှိၣ်မ့ၢ်တၢ်မၤပူၤမၤမၤ ထံၣ်ကလဲၤကၠီလီၤ ခွဲး တကဘၣ်မၤစၢၤမးဒီးဝဲ ဘၣ်ဝဲသုနီၢ်သၢဂၤ ဘၣ်ဘၣ်သၢဂၤ လံာ်သၢဂၤ ဘၣ်ဘၣ်နီၢ်ခံဂၤ သၢဂၤ တၢ်ဝဲယဲၢ်ဒူၣ်နၤ ဘၣ်ယဲၢ်ဒူၣ်န့ၣ် မ့ၢ်ဂ့ၤမူသ့ၣ်ဒီးကူၣ်ဝဲန့ၣ်ဝဲ နဘၣ်က့ၤဆူၣ်တခီမး ဝံၤမးလၢဟီမး မူတြီၤလၢဝဲ လၢခိၣ်သ့ၣ်ဒီးကူၣ်ဝဲမး သ့ၣ်ကလဲၣ်သ့ၣ်လၢက ဆညါကၠီၣ် ဆညါကၠီၣ်ဒီပုၢ်ဝဲၢ် ကွဲးဖးန့ၢ်လီၤ ဆညါကၠီၣ် ဆညါကၠီၣ် ပှၤလဲၤပျုၤလၢဝဲအံၤ အသ့ၣ်ဂ့ၤဘျဲးပမုၢ်ဝဲအဝဲယီၤဒီးကသံၣ်ကသီနၤ ယီၤဟဲထီၣ်လၢ မုၢ်ဘျီကသံၣ်လိၤလိၤညါ သဲသီတၢ်ယီၤလီၤဝံၤ တၢ်သးပူၤညါ သဲသီန့ၣ်ဟါမၢ်တကီ တၢ်ယီၤလီၤဝံၤ ပှၤလိၣ်တဲလၢပှၤပာ်လၢသုဘၣ်ဒိ ပှၤလိၣ်အါ မဟါကၠီၤလၢယၤ တၢ်ကမူလၢယၤ တူၢ်ဝဲဘၣ်ဆၣ်နၤ ဆီညါကၠီ ဆီညါကၠီ မတၤကဘၣ်လဲၣ် ဆီညါကၠီ မတၤကဘၣ်လဲၣ် ဆီညါဆီလီၤဘၣ်နၤ ကၠီလီၤ တၢ်ဖိသၣ်တကဲလဲၣ်လီၤ တၢ်မၤ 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 လၢဆဲးလၢဝဲဟီၣ် ဟီၣ် တၢ်ခဲဒ်ကဟီၣ်လၢအံၤတၢ်ဟ့ၣ်ကလီလၢပှၤလီၤန့ၣ် ဆိကမိၣ်ခွံကဲးပှၤ ဒ်တဘိဆါတဘီ ဟါ